ဟါလၢအဂ့ၤ ဟါလၢအဂ့ၤ တံၤဖိသကိးဖိ ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ, ဒီပုၢ်ဝဲၢ်သ့ၣ်တဟါညါအံၤ ယဟံးန့ၢ်တၢ်ကစီၣ်လၢ မတံၤဆိ online တခါ, ဘၣ်ဆၣ်သနာ်က့ တၢ်ကစီၣ်တခါန့ၣ် ကွဲးလီၤဝဲဒၣ်လၢလါထီၣ် 18 သီလံ, လၢအတဟါတနံၤလံ. တၢ်ကစီၣ်တခါန့ၣ် အနီၢ်ကီၢ်န့ၣ် ယထံၣ်ပှၤတဲတပျံၤတပျၢ်ဝဲဒၣ် တၢ်မနုၤတပာ်သူၣ်ပာ်သးဘၣ်, ဘၣ်ဃးဒီးကညီခွါတဂၤ အဝဲကဲ security ဝံၤဘျီန့ၣ်ဒီး ဘၣ်တၢ်မၤဒၢၣ်အီၤအဂ့ၢ်အကျိၤန့ၣ်လီၤ. တၢ်ကစီၣ်တခါအံၤန့ၣ်ဒီး ကွဲးလီၤဝဲဒၣ်ခိၣ်တီတဲဝဲဒၣ် รปภ.หนุ่ม ร้องถูกหัวหน้าทำร้ายในป้อมยาม หลังเข้าเตือนซื้อข้าวนาน ล่าสุดถูกไล่ออก เหตุปล่อยคลิป အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ တဲဝဲဒၣ်လၢ security ပိာ်ခွါတဂၤ အဝဲ လဲၤတၢၢ်ဝဲဒၣ်လၢပၢၤကီၢ် ဟဲသးခီဖျိလၢ security အခိၣ် ခီပညီပှၤမၤသကိးတၢ်ဒီးလိၤဘၣ်လၢအခိၣ်တဂၤန့ၣ်ဒီး တၢ်မၤဒၢၣ်အီၤလၢတၢ်မၤလီၢ် တဲဝဲဒၣ်တၢ်ဂ့ၢ်တၢ်ကျိၤန့ၣ် သးလဲၤဟ့ၣ်ပလီၢ်အီၤ အလဲၤဟ့ၣ်ပလီၢ်ဝဲဒၣ်အခိၣ်တဂၤန့ၣ်လၢ အလဲၤထီၣ်ပှ့ၤအီၣ်တၢ်ယံာ် ထဲန့ၣ်လီၤ. တဲဝဲဒၣ်တၢ်မၤဒၢၣ်တပျုာ်ဝဲဒၣ်သးထံၣ်န့ၣ် ဒီးလၢခံန့ၣ်ဒီးတကးဒံးဘၣ် သးတၢ်မၤလီၢ် နီၢ်စံၣ်ထီၣ်ကွံာ်သးကဒီး ဟဲသးခီဖျိလၢတဲဝဲဒၣ်သးရၤလီၤဝဲဒၣ် video clip လၢအတၢ်မၤဒၢၣ်သးန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 18 သၢ 2026 ဖဲမုၢ်ဃ့ၢ်လီၤ 2 နၣ်ရံၣ် 49 ပနံးန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ် ဖဲလါထီၣ် 18 သီ တၢ်ကစီၣ်ပာ်ဖျါထီၣ်ဝဲဒၣ်လၢကညီခွါတဂၤ အဝဲကဲဝဲဒၣ် security လဲၤဃ့ထီၣ်ဝဲဒၣ် တၢ်ထဲသိးတုၤသိးလၢပၢၤကီၢ်အရူၢ် ကွဲးဝဲဒၣ်လၢယိၤကျိာ် တဲဝဲဒၣ် เมื่อวันที่ 18 ผู้สื่อข่าวรายงานว่า หนุ่มชาวปกาเกอะญอ อาชีพ รปภ. ร้องสื่อขอความเป็นธรรม ကွဲးလီၤဝဲဒၣ်လၢပှၤကညီလီၤနီၤ. အဃိသတးဒီးန့ၣ်ဒီး ရှဲလီၤ ရှဲလီၤဝဲန့ၣ် ပှၤကညီနၤယၤပှၤစွ့ၤကယံၤပယီၤကိးဝဲဒၣ်အံၤန့ၣ်လီၤ. လဲၤဃ့ထီၣ်ဝဲဒၣ်တၢ်ထဲသိးတုၤသိး လၢအဝဲပှၤမၤတၢ်ကစီၣ်အိၣ် ဝံသးစူၤ တမ့ၢ်လၢပၢၤကီၢ်အရူၢ်ဘၣ် လဲၤဃ့ထီၣ်ဝဲဒၣ်တၢ်ထဲသိးတုၤသိးလၢပှၤမၤတၢ်ကစီၣ်အိၣ် တၢ်ဂ့ၢ်တၢ်ကျိၤန့ၣ်ဒီး တဲဝဲဒၣ်သးခိၣ် လၢမၤတၢ်တပူၤဃီန့ၣ် တၢ်မၤဒၢၣ်သး ကဲသးကီး တၢ်တဲာ်သး တုၤလၢသးဘှီးလီၤလၢသွံၣ်တဲဝဲဒၣ် တၢ်ဂ့ၢ်တၢ်ကျိၤန့ၣ်ဒီး သးဟ့ၣ်ပလီၢ်အီၤ သးတဲအီၤလၢနလဲၤထီၣ်ပှ့ၤအီၣ်တၢ်န့ၣ် အယံာ်တလၢ အဃိသတးဒီးခါခါအံၤန့ၣ် တဲဝဲဒၣ်သးထံၣ်ဘၣ်တၢ်ကီတၢ်ခဲ ဒိၣ်ဒိၣ်မုၢ်မုၢ်လီၤ. သးတၢ်မၤလီၢ် နီၢ်စံၣ်ထီၣ်ကွံာ်သး အတၢ်တဲသးလၢ နရၤလီၤ video တခါန့ၣ် တဘၣ်အဝဲဒၣ်တၢ်မၤလီၢ် တၢ်သိၣ်တၢ်သီဘၣ်တဲဝဲဒၣ် မ့မ့ၢ်လၢပၢၤကီၢ်လၢ คลองหลวง ปทุมธานี ဃီန့ၣ်ဒီး တဲဝဲဒၣ်တၢ်မူးတၢ်ရၤတခါအံၤန့ၣ်ဒုး ယိၤကိးဝဲဒၣ် คดีอาญา တၢ်လၢอาญา န့ၣ် မ့ၢ်တၢ်မူးတၢ်ရၤတခါလၢ ပကတဲတမး တၢ်ကမၣ်ဒိၣ်မးနီၤ. အဃိန့ၣ် ကိးဝဲဒၣ်ကညီခွါတဂၤအံၤန့ၣ် အခိၣ်လၢ ကဟဲတူၢ်က့ၤအတၢ်ကမၣ်စ့ၢ်ကီးန့ၣ်လီၤ. တၢ်ကစီၣ်ကွဲးဝဲဒၣ် ဆူမဲာ်ညါ တုၤမ့ၢ်လၢတၢ်ဂ့ၢ်တၢ်ကျိၤဟူထီၣ်ဘျီန့ၣ်ဒီး တဲဝဲဒၣ်လၢပှၤမၤတၢ်ကစီၣ်န့ၣ် အဝဲလဲၤလီၤဝဲဒၣ်လၢတၢ်လီၢ်တၢ်ကျဲ လၢတၢ်ကဲထီၣ်သးအလီၢ်, တၢ်လီၢ်န့ၣ်ဒီးကိးဝဲဒၣ် คลองสี่ ปทุมธานี ဝံၤဘျီန့ၣ်ဒီး တဲဝဲဒၣ်လၢတချုးလၢပှၤမၤတၢ်ကစီၣ်လီၤဒံးဘၣ်န့ၣ်ဒီး page အိၣ်တခါ အမံၤဝဲဒၣ်လၢ อยากดัง เดี๋ยวจัดให้ return အဝဲ post လီၤဝဲဒၣ် video clip လၢကညီခွါတဂၤအံၤန့ၣ်လီၤ. လၢဘၣ်တၢ်မၤဒၢၣ်အီၤ အဃိသတးဒီးန့ၣ်ဒီး ဘၣ်တၢ် ပကတဲတ့ၢ်မးလၢတဲသကိးမးတၢ်ဂ့ၢ်တၢ်ကျိၤတခါအံၤ လၢ social media အပူၤန့ၣ်လီၤ. ဒီးကညီခွါတဂၤအံၤန့ၣ်ဒီး သ့ၣ်ညါဘၣ်က့ၤလၢခံ အမံၤဝဲဒၣ်လၢမၤနး အသးအိၣ်ဝဲ 26 နံၣ် မ့ၢ်ပှၤကညီအသွံၣ်အထံန့ၣ်လီၤ. ကွဲးလီၤဝဲဒၣ်လၢယိၤကျိာ် တဲဝဲဒၣ်လၢ ผู้สื่อข่าวลงพื้นที่ตรวจสอบข้อเท็จจริงในหมู่บ้านแห่งหนึ่งย่านคลองสี่ ปทุมธานี หลังเพจดัง อยากดัง เดี๋ยวจัดให้ รีเทิร์น เผยแพร่คลิปวิดีโอเหตุเจ้าหน้าที่ รปภ. ทำร้ายร่างกายกัน จนกลายเป็นกระแสวิพากษ์วิจารณ์อย่างกว้างขวาง ได้พบกับนายมานะ อายุ 26 ปี ชาติพันธุ์กะเหรี่ยง ผู้เสียหาย ပှၤမၤတၢ်ကစီၣ်န့ၣ်ဒီး လဲၤထံၣ်ဝဲဒၣ်ဒီး မၤနးကညီခွါတဂၤအံၤန့ၣ် မၤနးအဝဲတဲဝဲဒၣ်ကကါအံၤ တဲဝဲဒၣ်ဖဲလါထီၣ် 17 သီဖဲအပူၤကွံာ်န့ၣ်ဒီး ဖဲသးမၤတၢ်အဆၢကတီၢ်ခါန့ၣ် သးခိၣ်လၢတၢ်မၤလီၢ်န့ၣ်ဒီး အဝဲလဲၤထီၣ်ပှ့ၤအီၣ်ဝဲဒၣ်မ့ၤ လဲၤဝဲဒၣ်ယံာ်အမံးနံး 20 ပာ်တ့ၢ်ဝဲဒၣ်သး လၢသးဘၣ်အိၣ်ခိးတၢ်အလီၢ်ထဲတဂၤလီၤ. အနီၢ်ကီၢ်န့ၣ်ဒုးတဲဝဲဒၣ်လၢ ကမၣ်ဝဲဒၣ် company အတၢ်သိၣ်တၢ်သီ လၢပှၤကဘၣ်အိၣ်ခိးတၢ်ခံဂၤ ကွဲးလီၤဝဲဒၣ်လၢယိၤကျိာ်တဲဝဲဒၣ် ทิ้งให้ตนเฝ้าป้อมเพียงลำพัง ซึ่งผิดมาตรการความปลอดภัย เมื่อตนสอบถามกลับถูกหัวหน้าต่อว่าด้วยถ้อยคำรุนแรง ก่อนจะเข้าทำร้ายร่างกายทั้งบีบคอ กดลงกับพื้น เตะจนกระเด็นออกมานอกป้อม ตามที่ปรากฏในคลิป တုၤမ့ၢ်လၢသးလဲၤတဲအီၤကန့ၣ်ဘျီန့ၣ်ဒီး အတၢ်ကနၣ်ဝဲဒၣ်တမုာ်ဘၣ်. ဝံၤဘျီန့ၣ်ဒီး သူဝဲဒၣ်တၢ်ကတိၤ အၢအၢသီသီ ဒူဝဲဒၣ်သး ဆိၣ်ဝဲဒၣ်သးဝံၤဘျီန့ၣ်ဒီး ဝၣ်နုာ်ထိဝဲဒၣ်သး ကဲသးကီၤဆီၣ်တံၢ်လီၤသးလၢဟီၣ်ခိၣ်ဖျၢၣ်ခိၣ် ထိတံၢ်ဖျိးထီၣ်သးလၢ အဝဲဒၣ်ပှၤအိၣ်ခိးတၢ်အလီၢ်အချၢတဲဝဲ ဒ်သိးဒီး video ဖျါထီၣ်ဃာ်အသးအသိးန့ၣ်လီၤ. ဝံၤဘျီန့ၣ်ဒီး အဝဲဒၣ်ကညီခွါအမံၤလၢမၤနးတဂၤအံၤန့ၣ် ပာ်ဖျါထီၣ်ဝဲဒၣ်တဲဝဲခါခါအံၤန့ၣ် သးခိၣ်သးဃံဆါ သးကိာ်ဘိဆါ ဒီးသးဘှီးဟဲလီၤဝဲဒၣ်လၢသွံၣ် အဃိသတးဒီးန့ၣ်ဒီး ကသံၣ်သရၣ်န့ၣ် တဲဝဲဒၣ်လၢ มีรอยช้ำที่คิ้วซ้ายและขาขวา ကသံၣ်သရၣ်တဲဝဲထီၣ်လုာ်ဝဲဒၣ်လၢအမဲာ်တူလၢအစ့ၣ်တကပၤ ဒီးအခီၣ်လၢအဆွဲတကပၤ แต่สิ่งที่เสียใจที่สุดคือ บริษัท รปภ. ต้นสังกัด สั่งให้ตนพ้นสภาพพนักงาน တၢ်လၢသးလီၤသးဘၣ်ဒိအဒိၣ်ကတၢၢ်န့ၣ်ဒီး တဲဝဲဒၣ်လၢသးတၢ်မၤလီၢ် security အ company တဖျၢၣ်အံၤန့ၣ် အတၢ်နီၢ်စံၣ်ထီၣ်ကွံာ်သးတနံၤဃီဃီန့ၣ်လီၤ. โดยให้เหตุผลว่านำคลิปวงจรปิดไปเผยแพร่ลงโซเชียลมีเดียผิดวัตถุประสงค์ တဲဝဲဒၣ်လၢတၢ်နီၢ်စံၣ်ထီၣ်ကွံာ်သးန့ၣ် အတၢ်တဲသးလၢ သးရၤလီၤဝဲဒၣ် video clip လၢသးခိၣ်မၤဒၢၣ်သး တဲဝဲဒၣ်လၢအဝဲန့ၣ် ကမၣ်ဝဲဒၣ် company လၢ security လၢအလဲၤမၤတၢ်တခါအံၤန့ၣ် အတၢ်ဘျၢန့ၣ်လီၤ. အဃိန့ၣ်ဒီး အဝဲတဲဝဲဒၣ် ผมคิดถึงลูกกับเมีย ถ้าผมเป็นอะไรไป เขาจะอยู่อย่างไร ตอนนี้ตกงานด้วย เพียงเพราะผมอยากขอความเป็นธรรมให้ตัวเอง ခါခါအံၤ တဲဝဲဒၣ်သးသ့ၣ်နီၣ်ဘၣ်သးဖိသးမါ တၢ်မ့ၢ်ကဲထီၣ်သးဒီးသးတမံၤမံၤ သးဖိသးမါကအိၣ်ဝဲဒၣ်ဒ်လဲၣ်. ခါခါအံၤန့ၣ်ဒီး တဲဝဲဒၣ်လၢ သးတၢ်မၤတအိၣ်လၢၤစ့ၢ်ကီးဘၣ်. အဃိ သးအဲၣ်ဒိးဟဲဃ့ထီၣ်တၢ်ထဲသိးတုၤသိးန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ကန့ၣ် ဝံၤဘျီန့ၣ်ဒီး ဘၣ်ဃးလၢပၢၤကီၢ်တကပၤ အတၢ်ပာ်ဖျါက့ၤဝဲဒၣ် ဆူမဲာ်ညါတက့ၢ် တဲဝဲဒၣ် ด้านพันตำรวจโทสุชัย แสงส่อง รองผู้กำกับสอบสวน สภ.คลองหลวง เปิดเผยว่าได้รับคำร้องทุกข์ไว้แล้ว พร้อมส่งตัวผู้เสียหายไปตรวจร่างกายอย่างละเอียดที่โรงพยาบาลธัญบุรี ပၢၤကီၢ်ခိၣ်ခံ လၢအအိၣ်ဝဲဒၣ်လၢ คลองหลวง အပၢၤကီၢ်ရူအမံၤလၢ พันตำรวจโทสุชัย แสงส่อง တဲဝဲဒၣ်ခါခါအံၤန့ၣ် ဒုးသး မၢမၤနးကညီခွါတဂၤန့ၣ် လဲၤမၤကွၢ်အသးလၢ ธัญบุรี အတၢ်ဆါဟံၣ်လံ တဲဝဲဒၣ် คดีนี้เป็นความผิดอาญาฐานทำร้ายร่างกายชัดเจน အဝဲအံၤ တဲဝဲဒၣ် မ့ၢ်တၢ်မၤကမၣ်နီၢ်ခိက့ၢ်ဂီၤလိၤလိၤရှဲရှဲလီၤ. ဘၣ်မနုၤအဃိသတးလဲၣ် တၢ်ဖျါဝဲဒၣ်လၢ video ပူၤကြၢးကလာ်ဒီး ขณะนี้ทราบว่าผู้ก่อเหตุถูกให้ออกจากงานเช่นกัน ခါခါအံၤန့ၣ် ပၢၤကီၢ်ခိၣ်တဂၤတဲဝဲဒၣ်လၢ ပှၤလၢအမၤဒၢၣ်ကညီခွါတဂၤအံၤန့ၣ် ဘၣ်တၢ်နီၢ်စံၣ်ထီၣ်ကွံာ်အီၤလံစ့ၢ်ကီး တဲဝဲ โดยเจ้าหน้าที่สืบสวนกำลังเร่งติดตามตัวมาดำเนินคดี ခါခါအံၤန့ၣ် ပၢၤကီၢ်လၢအကဲဝဲဒၣ်တၢ်မဲာ်ချံသ့ၣ်တဖၣ်န့ၣ်ဒီး လူၤဃုဝဲဒၣ် security အခိၣ်လၢအမၤဒၢၣ်ကညီခွါတဂၤအံၤန့ၣ် ဒ်သိးဒီးကဘၣ်ဟဲဝဲဒၣ် ကဘၣ်ဟဲထီၣ်ရူမး ကွဲးက့ၤဝဲဒၣ်လၢအကတၢၢ် หากไม่มาพบ จะดำเนินการออกหมายเรียกตามขั้นตอนต่อไป အမ့ၢ်တဟဲထံၣ်လိာ်သးဒီးပၢၤကီၢ်ဘၣ်န့ၣ် ကဘၣ်တၢ်ထုးထီၣ်ဝဲဒၣ်လံာ်လၢ မၢဆူၣ်လၢကဘၣ်ဟဲထံၣ်ပၢၤကီၢ် ယိၤကိးဝဲဒၣ်လၢ หมายเรียก မး ဒ်သိးဒီး ကဘၣ်ဟဲတူၢ်ဝဲဒၣ်တၢ်ကမၣ် အဝဲန့ၣ်မ့ၢ်ဝဲဒၣ်ကီၢ်ကၠီၣ်တဲၣ်အတၢ်သိၣ်တၢ်သီအတၢ်ဘျၢဒ်န့ၣ် หมายเรียก မ့ၢ်တဟဲဘၣ်န့ၣ် ခီပညီလံာ်လၢပှၤကိးထံၣ်အီၤမ့ၢ်တဟဲဘၣ်န့ၣ် လံာ်ဆူမဲာ်ညါတဘ့ၣ်န့ၣ် ယိၤကိးဝဲဒၣ်လၢ หมายจับ หมายจับ န့ၣ်ဒုး အခီပညီနမ့ၢ်တဟဲထံၣ်ဘၣ်န့ၣ် မၤသးဒ်သိးဒီး တၢ်ကမၣ်လၢနမၤအီၤသ့ၣ်တဖၣ်န့ၣ် နအၢၣ်လီၤတူၢ်လိာ်အီၤခဲလၢာ်ခဲဆ့လံ. အဃိသတးဒီးန့ၣ် နမ့ၢ်တဟဲထံၣ်ဒ်သိးဒီးလံာ်တၢ်မၢနဟဲထံၣ်ဘၣ်န့ၣ် ပှၤကထုးထီၣ်လံာ်လၢပှၤကဖီၣ်နၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ် ကီၢ်ကၠီၣ်တဲၣ်အတၢ်သိၣ်တၢ်သီအပတီၢ်ကကန့ၣ်, အဃိသတးဒီးန့ၣ်ဒီး န security အခိၣ်တဂၤန့ၣ် မ့ၢ်တဟဲဘၣ်ဒီး ပှၤကဘၣ်ထုးထီၣ်လံာ် ပှၤကဘၣ်ဖီၣ်အီၤလီၤ. ဒ်သိးဒီးယတဲန့ၣ်လီၤ. နမ့ၢ်တဟဲထံၣ်ပၢၤကီၢ်ဘၣ်န့ၣ် မၤသးဒ်သိးဒီး တၢ်ကမၣ်လၢနမၤအီၤသ့ၣ်တဖၣ်န့ၣ် နအၢၣ်လီၤတူၢ်လိာ်ခဲလၢာ်ခဲဆ့လံ, ပှၤကဘၣ်ဖီၣ်နၤလီၤ. တၢ်ကစီၣ်တခါအံၤန့ၣ်ဒီး ယထံၣ်ဘၣ်လၢ ပပှၤကူဖိ ပပှၤကညီဖိတနီၤနီၤ စ့ၣ်ဝံၤစါ လိာ်ပိာ်ထွဲဝဲဒၣ်အါမးစ့ၢ်ကီး, တဲဝဲဒၣ်လၢပပှၤကညီန့ၣ်ဒီး ပထံပကီၢ်တအိၣ်ဘၣ်, ဘၣ်မနုၤအဃိသတးလဲၣ်, ပဘၣ်တၢ်မၤဒၢၣ်မၤလီၤပှၤ အၢအၢသီသီ နးနးကျံၤကျံၤ တဘၢအံၤညါအံၤ အဝဲန့ၣ်ဒီး ယဆိကမိၣ်သး ယတဲဂ့ၤသုစဲးခံကကအံၤန့ၣ်ဒုး ပှၤလၢအလိၤကွၢ်တၢ်ကစီၣ် မုာ်ကွၢ်တၢ်ကစီၣ်ကဲသ့ၣ်တဖၣ်န့ၣ်ဒီး ဘၣ်တဘၣ် ယဆိကမိၣ်သးလၢသုကထံၣ်ဘၣ် တၢ်ဂ့ၢ်တၢ်ကျိၤလၢအကဲထီၣ်သး သုကသ့ၣ်ညါဘၣ်တၢ်ကစီၣ်တခါအံၤ လၢအကဲထီၣ်သးလၢအပူၤကွံာ်ခံသီလံန့ၣ်လီၤ. မ့မ့ၢ်လၢယဲဒၣ်န့ၣ်ဒီး ဒ်သိးလၢယတဲ လၢအခိၣ်တီန့ၣ်လီၤ. ဝံသးစူၤလီၤ ယတပာ်သူၣ်ပာ်သးဘၣ် ဘၣ်ဃးဒီးတၢ်ကစီၣ်တခါအံၤ တၢ်တနံၤတနံၤ ယဟးကွၢ်တၢ်ကစီၣ်ဒီဒူၣ် ယကွၢ်တဝးကံဘၣ်နၤ တၢ်တၢ်ကစီၣ်အိၣ်အါတလၢ အဃိန့ၣ်ဒီး စဲးခံတစဲးဖိ စဲးခံခံသီ ဟဲတဲဂ့ၤဘၣ်တံၤဖိသကိးဖိ စဲးခံတစဲးန့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိထဲထဲအံၤလီၤ. တၢ်ဘျုး.